တဂီၤညါ ယကဆၢထၢၣ်ဖးလံာ်စီဆှံဖဲလံာ်မၤကူးအခိၣ် 4 ဆၢဖိ 24 တုၤလၢ 25, ဖဲဆၢဖိ 25 အံၤန့ၣ် ဘၣ်သ့ၣ်သ့ၣ်ပှၤဟံးန့ၢ်ခီပညီကမၣ်ကအိၣ်ဘၣ်ဖုးအဃိန့ၣ် ယအဲၣ်ဒိးဟ့ၣ်နီၤဟ့ၣ်ခီတဂီၤညါအံၤတစဲးဖိနီၤ. တချုးလၢပကဖးဆၢဖိ 24 န့ၣ် ပကဖးဆိလၢ 25 ဖဲ ကစၢ်ယ့ၣ်ၡူးခရံာ်သိၣ်လိပှၤဒ်လဲၣ် တဲဝဲဒၣ် Whoever has will be given more. ပှၤတဂၤလၢ်လၢ်လၢတၢ်အိၣ်ဒီးအီၤန့ၣ် တၢ်ကဟ့ၣ်အါထီၣ်ဒံး တဲဝဲ. လၢဒ်ဖဲဒၣ် Whoever does not have, ပှၤတဂၤလၢ်လၢ်လၢ တၢ်တအိၣ်ဘၣ်, အနီၢ်ကီၢ်န့ၣ် တၢ်အိၣ်န့ၣ် ယဆိကမိၣ်လၢတၢ်တအိၣ်ဒီးဘၣ်, ဘၣ်မနုၤဃိလဲၣ် နဘၣ်ဟဲဖးထံထံဖဲ even what he has, whoever does not have, even what he has. ပှၤတဂၤနီၢ်ကီၢ်န့ၣ်န့ၣ် အတၢ်အိၣ်ဒီးဒီဒူၣ်ဒၣ်အီၤ နာ်က့န့ၣ်န့ၣ် လၢအသးပူၤန့ၣ်န့ၣ် အတၢ်တအိၣ်ဘၣ်လီၤမး, အိၣ်အဝဲဒၣ် ပှၤတကလုာ်အံၤန့ၣ် အိၣ်ထဲလီၤလၢပှၤအဝဲ ဆိကမိၣ်လီၤလၢယကစၢ်ဂီၢ် ယကစၢ်ဂီၢ် ပှၤကဘၣ်ဟဲဟ့ၣ်ယၤ, ပှၤကဘၣ်လဲၤန့ၣ်န့ၣ် ယကလဲၤအီၣ်တၢ်လဲၤလဲၤလီၤ တလဲၤကၠီးတၢ်ဘၣ်, ပှၤကဘၣ်နံၤမှံဆိန့ၢ်ယၤ ပှၤကဘၣ်ဟဲမၤဂ့ၤယၤ ပှၤကဘၣ်ဟဲ ဆီၣ်ယၤ ပှၤကဘၣ်ကတိၤတၢ်ယၤမ့ၢ်မုာ်မုာ်ဆိ, အနီၢ်ကီၢ်န့ၣ် တၢ်လၢတၢ်အိၣ်ဒီးနၤန့ၣ် လၢဟီၣ်ခိၣ်ချၢန့ၣ် တမ့ၢ်ထဲကျိၣ်စ့တခါဘၣ်. တၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤနၤ, တၢ်စုလီၢ်ခီၣ်ခိၣ်လၢကစၢ်ယွၤဟ့ၣ်လီၤနၤ, တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်လီၤနၤ, တၢ်သ့ၣ်တဖၣ်အံၤလၢကစၢ်ယွၤဟ့ၣ်လီၤနၤန့ၣ် နဟ့ၣ်ပှၤဂၤတဆီသ့, နဟ့ၣ်နီၤဟ့ၣ်ခီ ကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤသ့, ဒီး အတဘၣ်ဃးစ့ၢ်ကီးလၢ ဒ်သိးနဟ့ၣ်စ့မတၤန့ၣ် တဘၣ်ဃးစ့ၢ်ကီးလၢအနီၣ်ဂံၢ်နီၣ်ဒွးဘၣ်. အဝဲ အဒိးသန့ၤအသးလၢပှၤတဂၤန့ၣ်န့ၣ် နသုထံၣ်ဘိယၤပှၤဘၣ်ဂၤဂၤန့ၣ် တၢ်အိၣ်ဒီး ဒီဒူၣ်, အိၣ်ဒီးကါ အိၣ်ဒီးဒၢး အိၣ်ဒီးဟံၣ်ဒီးဃီလံ နာ်က့န့ၣ် အတူၢ်ဘၣ်ဒံးဝဲလၢတၢ်တအိၣ်ဒံးဘၣ်လီၤ. နီၢ်ကျဲစၢ မၤလၢကူ မၤလၢကူ မၤတုၤဒၣ်လဲာ်လၢအိၣ်ဘှံးနံၤမး လဲၤသရိာ်တတုၤဘၣ်. လိၣ်အါထီၣ်ဒံး လိၣ်အါထီၣ်ဒံး. နမ့ၢ်ထံၣ်လီၤကွၢ်ပှၤတဂၤ ပတဲဒိနက့ၤလီၤလၢဃိလီၤကျိနံၤ သီၣ်လဲၤထါလၢကစၢၢ်ခိၣ်န့ၣ် နကွၢ်အိၣ်လီၤဒၢးအိၣ်လီၤဒဲတဖျၢၣ်လီၤ. နာ်က့ ပှၤမ့ၢ်လဲၤလၢအခုး ပှၤမ့ၢ်ဒဲးအီၣ်အထံလူသၣ်တဖျၢၣ် ဒဲးခံဖျၢၣ်မး က့ၤကၠီအီၣ်ခံဖျၢၣ်သၢဖျၢၣ်န့ၣ် ပှၤတကလုာ်န့ၣ် ဘၣ်မနုၤဃိလဲၣ် အ mentality လၢအပူၤန့ၣ်န့ၣ် တၢ်အိၣ်ဒီးလီၤမး တၢ်အိၣ်ကူအိၣ်လၢလီၤလၢအဂီၢ်န့ၣ်န့ၣ် ပှၤတကလုာ် ပကဟ့ၣ်အဒိလီၤထဲထဲန့ၣ်လီၤ. နာ်က့န့ၣ် က့ၤဖးလီၤထံထံဘ့ၣ် Whoever does not have, even what he has. ပှၤတကလုာ်န့ၣ် အတၢ်တအိၣ်ဘၣ် နာ်က့နီၢ်ကီၢ်န့ၣ် အတၢ်အိၣ်နီၤ even what he has အတၢ်အိၣ် will be taken from him. ပှၤတကလုာ်န့ၣ်လၢ ဆိကမိၣ်လီၤလၢ သးတၢ်တအိၣ်ဒံးဘၣ် သးလိၣ်အါထီၣ်ဒံး သးလိၣ်အါထီၣ်ဒံး ဆိကမိၣ်ထဲလီၤလၢ ကဘၣ်ဂုၤအါထီၣ်ဟံၣ်အါထီၣ် ဒ်တံၢ်တံၢ်ဟီဒီး ပှၤတကလုာ်န့ၣ် တၢ်ကထုးထီၣ်ဝံၤတၢ်လၢအအိၣ် will be taken from him. မ့ၢ်ဆဲးလဲၤယဲန့ၣ်တံၢ်တံၢ် ဒီးတပီၢ်ယၢ်လီၤသးဘၣ်ဒီး တၢ်ကဟံးဝံၤတၢ်လၢအအိၣ် ဘၣ်မနုၤအဃိလဲၣ် ပအိၣ်ဖျဲၣ်လၢဟီၣ်ခိၣ်ချၢန့ၣ် ပအိၣ်ဖျဲၣ်လၢဟီၣ်ခိၣ်ချၢအံၤန့ၣ် ဆ့ကူဆ့ကၤမးတပာ်ဒီးပှၤနီတဘ့ၣ်ဘၣ်. ပအိၣ်ဖျဲၣ်ထီၣ်ပတဲလဲၣ်ဘ့ၣ်ဆ့လီၤ. ဖိသၣ်အီၣ်ငဲဒီး ဖဲပအိၣ်ဖျဲၣ်ထီၣ်ခါန့ၣ် ပမၤတၢ်တသ့နီတမံၤဘၣ်, တၢ်သ့တၢ်ဘၣ်တအိၣ်ဒီးပှၤနီတမံၤဘၣ်, တၢ်စုလီၢ်ခီၣ်ခိၣ်တအိၣ်ဒီးပှၤနီတမံၤဘၣ်. ဒီးတုၤလၢပဒိၣ်ထီၣ်လၢဒီး တၢ်သ့တၢ်ဘၣ်လၢအိၣ်ဒီးပှၤန့ၣ် ဟဲပလီၢ် ဟဲလၢကစၢ်ယွၤလီၤ. လၢကိးမံၤဒဲးလီၤ, တၢ်သ့တၢ်ဘၣ်လၢ ပဖီအီၣ်ဖီအီသ့, ပလဲၤဃုအီၣ်ဃးအီၣ်တၢ်သ့, ပတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဘၣ်မနုၤအဃိပမူဒံးတုၤလၢ မုၢ်မဆါတနံၤညါအံၤလဲၣ်. လၢကလံၤကျါန့ၣ် တၢ်ကမူၣ်တၢ်ဟူးတၢ်ဃၢ်အိၣ်ဒၣ်ပကသါကိးနံၤဒဲး နာ်က့ပမူဒံး ဘၣ်မနုၤအဃိလဲၣ်. ကစၢ်ယွၤအဘျုးအဖှိၣ် ကစၢ်ယွၤကဟုကယာ်ပှၤ အံးထွဲကွၢ်ထွဲပှၤ, အဃိန့ၣ် ကယဲၢ်တၢ်လၢ အိၣ်ဒီးပှၤန့ၣ်န့ၣ် အိၣ်ဒီဒူၣ်လၢကစၢ်ယွၤဟ့ၣ်လီၤပှၤနီၤ, ပမ့ၢ် ဘၣ်ဆၣ်ဒီးပမ့ၢ်တသ့ၣ်ညါသးတအိၣ်ဒီးတၢ်ဘျုးတၢ်ဖှိၣ်, မ့ၢ်တသ့ၣ်ညါလီၤသးလၢတၢ်အိၣ်ဒီးပှၤဒီဒူၣ်ဘၣ်ဟီဒီး ပကလီၤဂာ်ဒ်သိးပှၤခံကလုာ်တကလုာ်ဖဲ, ဆိကမိၣ်လီၤသးဒ်လီၤလၢ တၢ်တအိၣ်ဒီးယၤဘၣ်, တၢ်တအိၣ်ဒီးယၤဘၣ်. ဒီး အဝဲဒၣ်ပမ့ၢ်အိၣ်ဒီး poor mentality နီၤ, ဆိကမိၣ်လီၤသးလၢ ယ poor လီၤ ယ poor လီၤနီၤ, ယ poor ဒ်ကိးကပၤဒဲးလီၤဘျီဒီး အနီၢ်ကီၢ်န့ၣ် တၢ်အိၣ်ဒီးပှၤဒီဒူၣ်လၢ ပကသူအီၤ လၢဟ့ၣ်လီၤမၤဂ့ၤဘၣ် ကဲဘျုးကဲဖှိၣ်ဘၣ်ပှၤဂၤ ဒီးပမ့ၢ်တမၤယဲန့ၣ်ဘၣ် ဒီးပမ့ၢ်ဆိကမိၣ်လီၤသးလၢပ poor ဒ်လီၤ ပ poor ဒ်လီၤ ပ poor ကိးပၤဒဲး ပ poor လၢ ပ poor လၢစ့ ပ poor လၢတၢ် လီၤ ပ poor လၢတၢ်စုလီၢ်ခီၣ်ခိၣ်ဧါနီၤ, ပ poor လၢတၢ်သ့တၢ်ဘၣ်, ပမ့ၢ်ဆိကမိၣ်တံၤကန့ၣ်လၢ လၢပတဟးမၤဘျုးမၤဖှိၣ်ပှၤနီတမံၤ ပတသူတၢ်လၢအိၣ်ဒီးပှၤလၢကဲဘျုးကဲဖှိၣ်လၢပှၤနီတမံၤအီၤဒ်န့ၣ် တၢ်ကဟံးထီၣ်ကွံာ်လီၤ. မ့မ့ၢ်လၢပှၤတၢ်ကလုာ်ပတဲဒၣ် whoever has will be given more. ပှၤတကလုာ်ဟီဒ်န့ၣ် ဘၣ်သ့ၣ်သ့ၣ်န့ၣ် အတထူးတတီၤထဲန့ၣ်ဘၣ်. ဘၣ်သ့ၣ်သ့ၣ်အစ့ကအိၣ်လီၤ 20 လီၤ. နဟီဒ် အဝဲကွၢ်လီၤဒီးလၢပှၤလၢအဂၤတဂၤ အ့ ပှၤလၢအဂၤတဂၤဒၣ် နးဒိၣ်န့ၢ်လီၤသးဒ်ဒီး သးကလဲၤပှ့ၤဒုးအီၣ်မးမးတဘိဝဲ, သးဝဲသးစ့အိၣ်ဒံး 20 ဒီး အဝဲစ့တအိၣ်နီတဘၣ်, ပှ့ၤဒုးအီၣ်မးမးတဘိယဲၢ်ဘၣ်. မ့မ့ၢ်လၢအဝဲတဂၤန့ၣ်န့ၣ် အိၣ်ဒီးကါဒီးဒၢး အိၣ်ဒီးသိလ့ၣ် အိၣ်ဒီးစ့လၢကလီလံ နန့ၣ်လီၤဂာ်တၢ်တယၢဒံးဘၣ်. တဲဒီး စူၤဂၤစ့ပံးပံးလီၤ. တဲဂၤစ့ပံးပံးလီၤ အဲၣ်ဒိးပှ့ၤအါဒံးချံတဘ့ၣ်ဒံး ပှ့ၤအါဒံးဒီးခံဖျၢၣ်သၢဖျၢၣ်ဒံး လၢခိၣ်နူာ်ပူၤန့ၣ် လၢအဝဲဒၣ် ကသူဝဲဒၣ်တၢ်ဝဲလၢဟ့ၣ်ပှၤဂၤကဲ ခီပညီ အိၣ်မူကဲဘျုးကဲဖှိၣ်လၢပှၤဂၤ ဟ့ၣ်တန့ၢ်ဘၣ် တၢ်ဘၣ် မ့ၢ်ဟ့ၣ်ဒုးတၢ်လီၤဟံၣ်လဲန့ၢ်ဝဲလဲၣ် ပှ့ၤဒီးသၢဖျၢၣ်ဘၣ်ပှ့ၤအါတဖျၢၣ်ဒံး ပဂၤဆိကမိၣ်လီၤလၢသးတၢ်တအိၣ်ဘၣ် သးတၢ်တအိၣ်ဘၣ်. ပှၤကၢ်တကလုာ်ဟီဒုးန့ၣ် တၢ်ယံာ်ထီၣ်ယံာ်ထီၣ်ဒုးန့ၣ် တၢ်ကထုးထီၣ်ကွံာ် က့ၤဖးလၢ 24 ဖဲ မၤကူးခိၣ် 24, မၤကူးခိၣ် 24 ဝဲလဲၣ်, မၤကူးခိၣ် 4 ဆၢဖိ 24 ဖဲနီၤ, ကစၢ်ယ့ၣ်ၡူးခရံာ်သိၣ်လိဝဲ Consider carefully what you hear. Consider ဖဲန့ၣ် ကွၢ်ဆိကမိၣ်ထံထံဆးဆး carefully လီၤတံၢ်လီၤဆဲးဆိကမိၣ် ဒီး မ့ၢ်နုာ်လီၤလၢနပူၤ, ဘျီဒုးကစၢ်ယ့ၣ်ၡူးခရံာ်စံးတဲဝဲဒ်လဲၣ်, he continue, တဲဒၣ် with the measure you use, it will be measured to you and even more. ကစၢ်ယွၤကထိၣ်ဝဲ နသူအီၤထဲထဲလဲၣ်န့ၣ် နကက့ၤဒိးန့ၢ်ဘၣ်ကဒါက့ၤ က့ၤထဲသိးသိး မ့တမ့ၢ်ဘၣ်ဒီး even more အဒိးန့ၢ်ဒံး ထဲသိးသိးဒံး. အဃိန့ၣ် တၢ်သ့တၢ်ဘၣ် တၢ်စုလီၢ်ခီၣ်ခိၣ် လၢကစၢ်ယွၤဟ့ၣ်လီၤနၤန့ၣ် နသူအီၤထဲထဲလဲၣ် နဟ့ၣ်အီၤထဲထဲလဲၣ် လၢပှၤဂၤအဂီၢ်, နသူအီၤထဲထဲလဲၣ် နဟ့ၣ်အီၤထဲထဲလဲၣ်လၢပှၤဂၤအဂီၢ်, ပဟ့ၣ်အဒိ နဘါထုကဖၣ်သ့, အဃိန့ၣ်န့ၣ် နစးထီၣ်ဘါထုကဖၣ်လၢ ပှၤလၢအဆိးက့ဆါဘီ, နကွဲးလီၤမံၤတဂၤ တဂၤ တဂၤ တဂၤ, နဘါထုကဖၣ် ဘါထုကဖၣ် ဘါထုကဖၣ်လၢတၢ်ဝဲန့ၣ်နဟ့ၣ်လံ, အန့ၣ်လၢတၢ်လၢနဒိးန့ၢ်ဘၣ်ခိၣ်ခံဟီမတၤလီၤ, တၢ်အထိၣ်ဝဲမ့ၢ်နီၤ with the measure အကၠီၤဝဲဒၣ်ကံလိန့ၣ် ထဲထဲန့ၣ် နဒိးန့ၢ်ဘၣ်ခိၣ်ခံကဒါအံၤမတၤလီၤ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ထဲထဲန့ၣ် မ့တမ့ၢ်ဘၣ်ဟီဒုန့ၣ်န့ၣ် အဒိးန့ၢ်ဒံး and even more အဒိၣ်န့ၢ်ဒံးလၢနကြၢးဒိးန့ၢ်ဘၣ်, နဒိးန့ၢ်ဘၣ်ထဲထဲလံန့ၣ် နတၢ်အိၣ်ဆူၣ်အိၣ်ချ့ဂ့ၤဒိၣ်န့ၢ်ဒံးပှၤဂၤဒံး, အဝဲပှၤဂၤဘၣ်ဟးဒီးနီၣ်ထီဘိလံန့ၣ် နတဘၣ်ဟးဒီးနီၣ်ထီဘိလံဘၣ်. ပဟ့ၣ်အဒိ, တၢ်ဝဲန့ၣ်မ့ၢ်တၢ်လၢ အိၣ်တနၤ, နတဘၣ်, တုၤလၢနကဲထီၣ်ဝဲဒၣ်ကစၢ်ယွၤအဖိလံဘျီဒုန့ၣ်, နကဲကစၢ်ယွၤဖိလံ, နတဖှီၣ်လၢၤဘၣ်, နဘၣ်သ့ၣ်ညါလီၤသး, ကစၢ်ယွၤန့ၣ် ဟ့ၣ်လီၤနၤ တၢ်လၢအိၣ်ဒီးနၤအိၣ်ဒီဒူၣ်, နဘၣ်ထံၣ်လိာ်သးလၢ နတၢ်အိၣ်, နမ့ၢ်ဆ့ၣ်နီၤကဒူးကဒ့ၣ်တၢ်အီၤဒီး ဒီးဘၣ်ကိၢ်ဘၣ်ဂီၤဒ်န့ၣ်, နတၢ်အိၣ်မူက, ခီညီ, ကစၢ်ယွၤကစိာ်ဖီလီၤနၤဒီး တပတီၢ်ဒီး, ကီ, မ့မ့ၢ်ပှၤလၢ ကဲဒိၣ်ကဲသထ့ကဲမတၤဒူၣ်န့ၣ် ဘၣ်ပလီၢ်သးက့ၤ, မ့ၢ်ဆိကမိၣ်လီၤသးလီၤလၢ သးတၢ်တအိၣ်ဒံးဘၣ်, သးတၢ်အိၣ်ဒံးဘၣ်, တယဲၢ်ဒံးဘၣ်, သးကဘၣ်ဂုၤဒံး, သးကဘၣ်မၤဒံး, လၢတနီၤသူတၢ်လၢအိၣ်ဒီးလၢ ကဲဘျုးကဲဖှိၣ်လၢခိၣ်ဃၢၤလၢပှၤဟီဒီး တၢ်ကထုးထီၣ်ကွံာ်အီၤသ့ဂၤဒီးက့ၤ အဃိန့ၣ်န့ၣ် ကျဲန့ၣ်အိၣ် လဲၤထီၣ်တဘိ ဟဲက့ၤလီၤတဘိ, ဘၣ်ဆၣ်ဒီး သိဖိ လဲၤတုၤလၢတၢ်ဟးဂူာ်ဟးဂီၤ ခီဖျိလၢတသ့ၣ်ညါတၢ်မ့ၢ်တၢ်တီဘၣ်, တၢ်မ့ၢ်တၢ်တီဟီဒီးမ့ၢ်ဝဲဒၣ်ကစၢ်ယွၤကလုၢ်, ကစၢ်ယွၤကလုၢ်အီၤထီဘိထီဘိန့ၣ် မ့ၢ်ဝဲဒၣ် the truth တၢ်မ့ၢ်တၢ်တီဒီး အဝဲကဒုးထူၣ်ဖျဲးနၤ, ဒီး အဝဲအံၤန့ၣ် မ့ၢ်စ့ၢ်ကီး ကစၢ်ယ့ၣ်ၡူးခရံာ်တၢ်သိၣ်လိ, ကစၢ်ယ့ၣ်ၡူးခရံာ်အကလုၢ် လၢမ့ၢ်ဝဲဒၣ်တၢ်မ့ၢ်တၢ်တီ, ဒီးပကဘၣ်ကွၢ်ဆိကမိၣ်အီၤ ထံထံဆးဆး, ပတဘၣ်ထံၣ်လိာ်သးလၢပဖှီၣ်ဘၣ်, ဘၣ်ထံၣ်လိာ်သးလၢ တၢ်အိၣ်ဒီးပှၤ, ဒ်သိးပှၤတၢတဂၤအံၤ ဖဲဆၢဖိ 25 န့ၣ် whoever has will be given more. ပှၤလၢတၢ်ဆိကမိၣ်လိာ်သးလၢတၢ်အိၣ်ဒီး, ပှၤလၢတၢ်အိၣ်ဒီးန့ၣ် တၢ်ကဟ့ၣ်အီၤအါထီၣ်အါထီၣ်, ယတတဲလၢ လဲၤလီၤညီလၢ သဝီဒီတဖျၢၣ်, ဝ့ၢ်ဒီတဝ့ၢ်လၢဒုး ထုးထီၣ်စ့တပူၤလၢဒုး ဟ့ၣ်လီၤပှၤဂၤဘ့ၣ်ဂၤဘ့ၣ်ဂၤဘ့ၣ် ကယဲၢ်တိဝဲညီလၢကျဲကပၤ တမ့ၢ်ယၤန့ၣ်ဘၣ်. ဃ့ ဘၣ်ဃးလၢနသးအီၤနီၤ, သးလၢထီဘိန့ၣ်န့ၣ် နအိၣ်မူအကဲဒၣ်န lifestyle နီၤ, သးလၢအဲၣ်ဒိးအိၣ်မူလၢကဲဘျုးကဲဖှိၣ်လၢပှၤဂၤအဂီၢ်, ဒီးဃ့ဘါထုကဖၣ်ဂဲၤထၢၣ်အဂီၢ် ဃ့ဘါထုကဖၣ်လၢကစၢ်ယွၤဆှၢလီၤန့ၢ်ယၤ တနံၤညါအံၤ ပှၤတဂၤဂၤလၢတၢ်အိၣ်မူပူၤလၢ ယကဆိၣ်ဂ့ၤအီၤကသ့, ဘၣ်သ့ၣ်သ့ၣ် ယကနံၤကမှံ, ယကဂီၤလၢဂ့ၤအီၤ, ယကနိးဆဲးအီၤ, ယကသံကွၢ်သံဒိး တၢ်အိၣ်သးယါလဲၣ် ဒီးဘါထုကဖၣ်တၢ်လၢအဂီၢ် ယကလဲၤသးဝံၣ်ဆၢဂ့ၤဆၢဝါအီၤ, ယကလဲၤယီၤစၢၤအီၤဒၣ်, တၢ်တၢ်ဒိၣ်ကဲတၢ်လၢအိၣ်ဒီးယၤခဲလၢာ်ဒီး ကစၢ်ယွၤဟ့ၣ်လီၤယၤဒီး ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါဒီး, မ့တမ့ၢ်ဘၣ်ဟီဒုန့ၣ် ယကါယသိလ့ၣ်အိၣ် ယကလဲၤတီစၢၤ အတၢ်တနံၤညါအံၤ မ့တမ့ၢ်ဟီဒု အဝဲဒၣ်ယဆ့ကူဆ့ကၤအိၣ် အါတလၢကၤမး တလၢာ် မၤစှၤလီၤတနီၤနီၤ လဲၤဟ့ၣ်လီၤ ပှၤလၢဆ့ကူဆ့ကၤတအိၣ်ဘၣ်, လဲၤ နဘုသးအိၣ်မ့ၢ်အါ ပှၤဘုသးမ့ၢ်တအိၣ်လဲၤဟ့ၣ်နီၤလီၤ အဝဲဒၣ် ဘုသး ဒီးနမ့ၢ်ကဲပှၤယဲကဲအံၤလၢအိၣ်မူ လၢအဲၣ်ဒိးဆိၣ်ဂ့ၤဆိၣ်ဝါပှၤကိးနံၤဒဲးယဲကဲအီၤဒုန့ၣ် ကစၢ်ယွၤကဟ့ၣ်အါထီၣ်နၤ တၢ်လၢနတၢ်အိၣ်မူပူၤ, ကစၢ်ယွၤကဟ့ၣ်အါထီၣ်နၤ ကျိၣ်စ့ ကဟ့ၣ်အါထီၣ်နၤ တၢ်ဖံးတၢ်မၤ ကဟ့ၣ်အါထီၣ်နၤ တၢ်အိၣ်ဆူၣ်အိၣ်ချ့ ကဟ့ၣ်အါထီၣ်နၤ တၢ်သ့တၢ်ဘၣ် ကဟ့ၣ်အါထီၣ်နၤ wisdom တၢ်ကူၣ်သ့ ကဟ့ၣ်အါထီၣ်နၤတၢ်ဖှူ လၢဟဲလၢကစၢ်ယွၤ ကဟ့ၣ်အါထီၣ်နၤတၢ်စိတၢ်ကမီၤ, ကစၢ်ယွၤ တၢ်စိတၢ်ကမီၤ တၢ်ဖှူ မ့ၢ်အိၣ်ဒီးနၤအါအါန့ၣ် ထဲလီၤ နကတိၤတၢ်တထံၣ်ကထံၣ်နနံၤကမှံန့ၣ်န့ၣ် ပှၤသးမုာ် ပှၤသးခုၣ်လီၤ, ပှၤကနၣ်နၤမုာ်, တၢ် ကစၢ်ယွၤ အစိကမီၤလဲၤတၢ်ဒီးနၤအိၣ်ဒီးနၤ, နတၢ်အိၣ်ဆူၣ်အိၣ်ချ့ အဝဲဒၣ် ကဂ့ၤထီၣ်ဒီးအါထီၣ်. အဃိန့ၣ် တၢ်ဝဲအံၤမ့ၢ်ဝဲဒၣ် တၢ်မ့ၢ်တၢ်တီ ဒီးပမ့ၢ်အိၣ်မူဒီးလိၤမၤပိာ်ထွဲန့ၣ် အဝဲဒၣ် အဝဲကဒုးထူၣ်ဖျဲးပှၤ, ကစၢ်ယွၤလုၢ်ထါဝဲအံၤန့ၣ် ကဒုးထူၣ်ဖျဲးပှၤ, က့ၤဖးဖဲမးကူးခိၣ် 4 ဆၢဖိ 24 တုၤလၢ 25 န့ၣ်, မ့မ့ၢ်ယဲဒုးယဃ့ဘါထုကဖၣ်ဝံၤလံ, ယဃ့ကစၢ်ယွၤလၢ အကလုၢ်ကထါတတီၤအံၤန့ၣ် ကမူထီၣ်လၢယပူၤ နီၢ်ကီၢ်ကီၢ်, လၢယနီၢ်ကစၢ်ဒီး ယမၤတန့ၢ်ဘၣ်, နာ်က့ပၣ်ဃုာ်ဒီးကစၢ်ယွၤအဘျုးအဖှိၣ်, ကစၢ်ယွၤအ grace, ကစၢ်ယွၤအတၢ်မၤစၢၤ, ယွၤသးစီဆှံတၢ်မၤစၢၤန့ၣ် အ possible အကဲထီၣ်သးန့ၣ်လီၤ. မ့ၢ်ဝဲဒၣ်ယတၢ်ထုကဖၣ်စ့ၢ်ကီးလၢသုဂီၢ်တဂီၤညါအံၤ, တၢ်ဘျုးပှၤဒိကနၣ်တၢ်ဖိကိးဂၤဒဲး, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.